စံးဘျုးကစၢ်ယွၤ လၢသးဒီတဖျၢၣ်ညါလီၤ. တနံၤညါအံၤန့ၣ် ကစၢ်ယွၤဆိၣ်ဂ့ၤပာ်မူ ဒီးကစၢ်အိၣ်ဒီးတၢ်တိာ် လၢပဝဲလီၤဆီဒၣ်တၢ်သူၣ်ဘီၣ်သးစၢ်သ့ၣ်တဖၣ်အဂီၢ်လီၤ. တနံၤညါအံၤ ပမ့ၢ်ပှၤသးစၢ်န့ၣ်ဒီး တမ့ၢ်တၢ်ဘၣ်ဆၢဘၣ်တီဘၣ်. ကစၢ်ယွၤအိၣ်ဒီးတၢ်တိာ်လၢလၢပှဲၤပှဲၤ လၢပဝဲတဂၤဒီးကိးဂၤဒဲးအဂီၢ်န့ၣ်လီၤ. ပမ့ၢ်ကွၢ်လၢလံာ်ထါစံးထီၣ်ပတြၢၤ ယူၢ် 37 အဆၢဖိ 23 ဒီး 24 န့ၣ် ကစၢ်အကလုၢ်ကထါကတိၤတၢ်ဒီးပှၤ ယိယိဖိဒီးရှဲရှဲလဲလဲလီၤ. တဲဝဲဒၣ် ယွၤဒုးထွဲပှၤကညီအခီၣ်လီၤ. ဒီးမုၢ်လၢ်ဝဲလၢအကျဲလီၤ. မ့ၢ်လီၤဃံးဝဲဘၣ်ဆၣ်ဒီး တဟးဂီၤတုၤအလၢာ်ဘၣ်. အဂ့ၢ်ဒ်အံၤ, ယွၤမၤစၢၤအီၤလၢအစုလီၤ. ပမ့ၢ်ဖးကွၢ်ကဒီးလၢ ပယီၤကျိာ်န့ၣ် ရှဲရှီၣ်ဒီးဖိ တဲဝဲဒၣ် ကောင်းသောသူ၏ ခြေရာတို့ကို ထာဝရဘုရားသည် ပဲ့ပြင်၍ သူသွားရာလမ်းကို နှစ်သက်တော်မူ၏။ ထိုသူသည် လဲသော်လည်း ဆုံးရာသို့ မရောက်ရ။ အကြောင်းမူကား၊ ထာဝရဘုရားသည် သူ၏လက်ကို ကိုင်မတော်မူ၏။ ဒီးလၢဘၣ်ထွဲဒီးတနံၤညါအံၤ လံာ်စီဆှံကစၢ်ယွၤအကလုၢ်ကထါတတီၤအံၤန့ၣ် ပကမၤလိသကိးတၢ်ဂ့ၢ် လီၤလီၤဆီဆီဒၣ်တၢ်ကမ့ၢ်လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်လီၤ. တၢ်ဂ့ၢ်န့ၣ် ယပာ်လီၤယဲ လၢကလၤဝါကျိာ်လၢအမ့ၢ်ဝဲဒၣ် come back န့ၣ်လီၤ. Come back ပမ့ၢ်တဲလၢပှၤကညီကျိာ်ဒ်န့ၣ် ကမ့ၢ်ဝဲဒၣ် တၢ်ဟဲက့ၤ come back. တနံၤညါအံၤတၢ်ကတိၤလၢအမ့ၢ်ဝဲဒၣ် come back န့ၣ် မ့ၢ်တၢ်လၢအရ့ဒိၣ်, မ့ၢ်တၢ်လၢအရ့ဒိၣ်. တဘျီဘျီပဆိကမိၣ်လၢ ပမဲာ်ချံအပူၤန့ၣ် တၢ်တခါအံၤန့ၣ် ရှုံးလံ, သွားပြီ, တန့ၢ်လၢၤဘၣ်. ဘၣ်ဆၣ်သနာ်က့ come back အဆၢကတီၢ်န့ၣ်အိၣ်ဝဲဒၣ်န့ၣ်လီၤ. အဒိန့ၣ် မၤက ယကွၢ်ဝဲဒၣ်ပှၤထူးဖျၢၣ်ထူး ကီၢ် Germany ဖျၢၣ်ထူကရၢ လၢအ club ခံခါလၢအမ့ၢ်ဝဲဒၣ် Dortmund ဒီး Leverkusen, Leverkusen အဝဲသ့ၣ်ခံဖုန့ၣ် ထူထူထူဒီး လၢအသီခါန့ၣ် Dortmund န့ၣ် တြီဟးဝဲဒၣ်တဖျၢၣ်လံ. ဒီးပမ့ၢ်ကွၢ်လၢ Leverkusen န့ၣ် အဝဲဒၣ်လၢအထူဝဲဒၣ်စးထီၣ်လၢအထူဝဲတၢတပှဲၤဒီးတုၤလီၤလၢအထူဝဲလၢအခဲအံၤ 30 ဘျဲၣ်န့ၣ် တရှုံးနီတပှဲၤဒံးဘၣ်. တၢ်တပှဲၤန့ၣ်ကရှုံးလီၤ, ကရှုံးလီၤ. အိၣ်တ့ၢ်ဒၣ်စှၤမံးနံးဖိလီၤ, မံးနံး 90 ပှဲၤလံ, 91, 92, ဒီးဖဲန့ၣ်န့ၣ် ပှၤဟ့ၣ်ဝဲဒၣ် additional time န့ၣ် ကအိၣ်ဝဲဒၣ် 7 မံးနံး. ဖဲန့ၣ်န့ၣ် အဝဲသ့ၣ်ဂုာ်ကျဲးစၢးဝဲ, အဝဲသ့ၣ်တတ့ၢ်စၢ်လီၤအဂံၢ်ဘါဘၣ်. Leverkusen န့ၣ် အဝဲဂဲၤလိာ်ဝဲသပှၢ်ပှၢ်လီၤ. အိၣ်ဒီးတၢ်သးဆူၣ်, ပတရှုံးဘၣ်. စးထီၣ်လၢနီၣ်ဂံၢ်တၢန့ၣ် ပတရှုံးဘၣ်, တုၤလီၤလၢခဲအံၤစ့ၢ်ကီး ပတခီၣ်ရှုံးပသးဘၣ်. အဝဲသ့ၣ်ဂုာ်ကျဲးစၢးဝဲဒၣ်သပှၢ်ပှၢ်လီၤ. တုၤလီၤလၢ 97 မံးနံးတီတီအဆၢကတီၢ်န့ၣ် အဝဲသ့ၣ်မၤန့ၢ်ဝဲဒၣ် corner, corner တီၣ်ထီၣ်ဝဲဒၣ်, ဒီးဖဲန့ၣ်န့ၣ် Leverkusen အပှၤတဂၤန့ၣ် တြီဝဲဒၣ်လၢအခိၣ်တိသၣ်, အခိၣ် တိုက် ဝဲဒၣ်ဒီးအခိၣ်ဒီးဝးနုာ်လီၤ. အဝဲသ့ၣ်သးခုဒိၣ်မးလီၤ. တနံၤညါအံၤ ပအိၣ်ဒီးတၢ်အိၣ်မူလၢတဘျီဘျီပဘၣ်လဲၤခီဖျိဒ်န့ၣ်စ့ၢ်မ့ၢ်, ပဆိကမိၣ်လၢပရှုံးလံ, ပရှုံးလံ, ပဆိကမိၣ်လၢတသ့လၢၤဘၣ်, တၢ်တခါအံၤတန့ၢ်လၢၤဘၣ်. ဘၣ်ဆၣ်သနာ်က့တနံၤညါအံၤ ပှၤလၢအအိၣ်ဒီးတၢ်ဂဲၤဆူၣ်နီၢ်နီၢ်, ပှၤလၢအအိၣ်ဒီးတၢ်ဂဲၤလိာ်နီၢ်နီၢ်လၢအတၢ်အိၣ်မူသ့ၣ်တဖၣ် တနံၤညါအံၤ ကစၢ်ယွၤအကလုၢ်ကထါ လၢမ့ၢ်ကလၢပဖးအီၤ, မ့ၢ်ကလၢပပုၢ်ဒ့မုၣ်ဝဲဒၣ် ဒုးသ့ၣ်နီၣ်ထီၣ်က့ၤပှၤဝံၤလံ, တဲဝဲဒၣ် မ့ၢ်လီၤဃံးဝဲဘၣ်ဆၣ်ဒီး တဟးဂီၤတုၤအလၢာ်ဘၣ်. အဂ့ၢ်ဒ်အံၤ, ယွၤမၤစၢၤအီၤလၢအစုလီၤ. တနံၤညါအံၤ ပအိၣ်ဒီးကစၢ်ယွၤလၢအမၤစၢၤပှၤ, လံာ်စီဆှံတဲဝဲဒၣ်လီၤတံၢ်လီၤဆဲး, ယွၤမၤစၢၤပှၤလၢအစု, အပြောနဲ့ပဲ ကတိပေးတဲ့ဘုရား မဟုတ်ဘူး. အစု, လက်တော်နဲ့, လၢအစုဒၣ်ဝဲန့ၣ် ကစၢ်ယွၤမၤစၢၤပှၤ. အဃိဒီးတနံၤညါအံၤန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ, ယအဲၣ်ဒိးတဲဘၣ်သူၣ်ဘီၣ်သးစၢ်သ့ၣ်တဖၣ်လၢ ပတရှုံးဘၣ်, ပတရှုံးဘၣ်, ပတရှုံးနီတဘျီဘၣ်. ပအိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤလၢပက come back, ပကဟဲက့ၤ, ပကဟဲက့ၤ ဆူပကစၢ်အအိၣ်ဒီး ပကမၤနၢၤသကိးတၢ်ဒီးပကစၢ် လၢယွၤအလၤကပီၤအဂီၢ်န့ၣ်လီၤ. ယပာ်လီၤယဲဒၣ် တၢ်ဂ့ၢ်ဖိ, တၢ်နီၤဖးဖိခံဘီလီၤ. ထဲဒၣ်ခံဘီလီၤ. ပကဘၣ်ဟဲက့ၤကဒါက့ၤဆူကစၢ်ယွၤအအိၣ်, တၢ်ဂ့ၢ်ကအိၣ်ဝဲဒၣ်အကလုာ်ကလုာ်မ့ၢ်မ့ၢ်လီၤ. ဘၣ်ဆၣ်သနာ်က့ဒီး တၢ်ဂ့ၢ်ထဲဒၣ်ခံဘီလၢတဟါညါအံၤ ပကဒုးသ့ၣ်နီၣ်ထီၣ်က့ၤ သူၣ်ဘီၣ်သးစၢ်သ့ၣ်တဖၣ်န့ၣ် တၢ်ဂ့ၢ်တၢတဘီန့ၣ် တဲဝဲဒၣ် ဟဲက့ၤကဒါက့ၤ လၢတၢ်ပီၢ်ယၢ်လီၤက့ၤသး come back with repentance ဟဲက့ၤကဒါက့ၤဆူကစၢ်ယွၤအအိၣ်လၢတၢ်ပီၢ်ယၢ်လီၤအသး အပူၤကွံာ်တနွံ သးစၢ်လၢ ပကတဲလၢ မဲာ်ညါတဖုသ့ၣ်တဖၣ်ဟံးတၢ်ဆၢကတီၢ်အခါန့ၣ် ပသးဝံၣ်တၢ်သးဝံၣ်တယုၢ်လၢအမ့ၢ်ဝဲဒၣ် ပတထံၣ်ဘၣ်နၤယံာ်လံ, လီၤဆ့ၣ်နီၤဖိလၢတဘျီနဆ့ၣ်နီၤန့ၣ် အခဲအံၤဘၣ်အိၣ်ကလီလီၤ. တနံၤညါအံၤ ပဝဲသူၣ်ဘီၣ်သးစၢ်သ့ၣ်တဖၣ် လီၤဆ့ၣ်နီၤဖိသ့ၣ်တဖၣ်အိၣ်အါမး လၢသးစၢ်သ့ၣ်တဖၣ်အဂီၢ်လီၤ. တၢ်လၢသးစၢ်အတၢ်ဘူၣ်တၢ်ဘါန့ၣ် ပကဘၣ်ဟဲအါဒၣ်တက့ၢ်န့ၣ် မ့ၢ်ဒၣ်ကဘၣ်မ့ၢ်ဒၣ်သးစၢ်လီၤ. ဒီးလီၤဆ့ၣ်နီၤသ့ၣ်တဖၣ်အိၣ်အါမး, တနံၤညါအံၤ ပဒီပုၢ်ဝဲၢ်သူၣ်ဘီၣ်သးစၢ်တနီၤနီၤ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအဆၢကတီၢ် ပထံၣ်ဘၣ်လၢ လဲၤဆူ ကျး လဲၤဆူတၢ်လီၢ်အဂၤ လၢတၢ် လုၢ်ဖဲအသးမၤဖဲအသးအဂီၢ်, တနံၤညါအံၤကစၢ်ယွၤအကလုၢ်ကထါကတိၤတၢ်ဒီးပှၤ, ဟဲက့ၤ come back ဟဲက့ၤ ပဘၣ်ဟဲက့ၤဆူကစၢ်ယွၤအအိၣ်လီၤ. ပမ့ၢ်တဟဲက့ၤန့ၣ်တသ့လၢၤဘၣ်. မ့ၢ်ဂ့ၢ်ဒ်လဲၣ် တနံၤညါအံၤ ပတၢ်သန့ၤအလီၢ်န့ၣ် အိၣ်တ့ၢ်ဒၣ်ထဲဒၣ် ကစၢ်ယွၤတဂၤန့ၣ်လီၤ. ပမ့ၢ်ကွၢ်လၢလံာ်မးသဲအဆၢဒိၣ် 26 အဆၢဖိ 31 တုၤလၢ 35, လံာ်မးသဲအဆၢဒိၣ် 26 အဆၢဖိ 31 တုၤလၢ 35, ဒီးဆူညါန့ၣ် ပကထံၣ်ဘၣ် စီၤပ့းတရူး, စီၤပ့းတရူး အဝဲဒၣ်သမၢဝဲဒၣ်ကစၢ်ယွၤအဂ့ၢ်န့ၣ်လီၤ. စီၤပ့းတရူးသမၢဝဲဒၣ်ကစၢ်ယွၤ တၢ်ဂ့ၢ်တခါအံၤ ယမ့ၢ်တတဲနၤဂ့ၤ ပသ့ၣ်ညါကိးဂၤဒဲးလီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲ စံးဘၣ်အီၤ, ယစံးဘၣ်နၤတီတီ လၢခဲမနၤအံၤ လၢဆီဖါတချုးအိၣ်အိးထီၣ်ဒံးဘၣ်ဒီး နကသမၢယၤသၢစုလီၤ. တနံၤညါအံၤန့ၣ် စီၤပ့းတရူး ဖဲလၢ ကစၢ်ခရံာ်နီၢ်ကစၢ်ဒၣ်ဝဲကတိၤတၢ်ဒီးအခါန့ၣ် အဝဲဒၣ် မ့ၢ်အိၣ်ဒၣ်အတၢ်ဖိယိယိဖိ မ့ၢ်အိၣ်ဒၣ်အတၢ်ဒၣ်ဝဲန့ၣ် တနံၤညါအံၤ အ့ၣ်အ့ၣ်ဆ့ဆ့လီၤ. ဘၣ်ဆၣ်သနာ်က့ တနံၤညါအံၤ စီၤပ့းတရူး အဝဲဒၣ် အၢၣ်လီၤတၢ်ဒီးကစၢ် အပျ့ၤန့ၣ် ပထံၣ်ဘၣ်လၢ သမၢဘၣ်ဝဲဒၣ်ဒ်ကစၢ်ဒံး. ဒီးတၢ်တခါအံၤန့ၣ် တၢ်ဂ့ၢ်တၢ်ခၢၣ်အိၣ်ထီၣ်ဒ်အံၤန့ၣ် အကၠီအိၣ်ဟိသးအိၣ်ထီၣ်ဝဲဒၣ်န့ၣ်လီၤ. ခဲကၢၢ်လၢ လံာ်စီဆှံအသီတတီၤ ပမ့ၢ်ဖးကွၢ်န့ၣ် ပကထံၣ်ဘၣ်လီၤ. ဒီးဖဲန့ၣ်န့ၣ် ပကထံၣ်ဘၣ်လၢ စီၤပ့းတရူး တဲဝဲဒၣ်တၢ်ကတိၤတဘီလၢတဲဝဲဒၣ် ယမ့ၢ်ဘၣ်သံဃုာ်ဒီးနၤနာ်သက့ဒီး ယတသမၢဘၣ်နၤဘၣ်. ဒီးအပျဲၢ်အဘီၣ်စံးဝဲဒ်န့ၣ်အသိးခဲလၢာ်လီၤ. ပှၤလၢအပိာ် စီၤပ့းတရူးအခံစ့ၢ်ကီးအိၣ်ဝဲဒၣ်န့ၣ်လီၤ. စီၤပ့းတရူးတဲဝဲဒၣ်အကစၢ်လၢ ယမ့ၢ်သံဃုာ်ဒီးနၤဒၣ်လဲာ်န့ၣ် sorry လီၤ. ယတသမၢနၤနီတဘျီဘၣ်. ပမ့ၢ်တဲလၢအဖုၣ်န့ၣ်ဒီး စီၤပ့းတရူးအဝဲဒၣ်သမၢဘၣ်ဝဲဒၣ်ကစၢ်ယွၤန့ၣ်လီၤ. ဘၣ်ဆၣ်သနာ်က့ ကလီၤဝါအတၢ်ကတိၤဖိတဘီအိၣ်ဝဲဒၣ် It is never too late for a comeback. ပကဟဲက့ၤကဒါက့ၤအဂီၢ်န့ၣ် တၢ်ဆၢကတီၢ်တစဲၤခံနီတဘျီဘၣ်. အခဲအံၤ တနံၤညါအံၤ ခဲမုၢ်ဆ့ၣ် ပဟဲက့ၤသ့ ပဟဲက့ၤန့ၢ်ဝဲဒၣ် ထီဘိတဘိယူၢ်ဃီန့ၣ်လီၤ. အဒိန့ၣ် ပမ့ၢ်ကွၢ်လၢလံာ်လူၤကၣ်အဆၢဒိၣ် 15 အဆၢဖိ 1 ဒီးဆူညါန့ၣ် ပကထံၣ်ဘၣ်ဖိသဒါအတၢ်အိၣ်မူ မ့ၢ်ဖိခွါတဂၤလၢ အဲၣ်လီၤအသး, မ့ၢ်ဖိခွါတဂၤလၢအဲၣ်ဒိးမူဒီးမၤဆၢထၢၣ်လၢအခီၣ်ဒၣ်ဝဲ ဟးထီၣ်, ဘၣ်ဆၣ်သနာ်က့ဒီး ဟဲက့ၤကဒါက့ၤဆူအပၢ်အအိၣ်လၢခံကတၢၢ်န့ၣ်လီၤ. ဒီးပထံၣ်ဘၣ်ဖဲအံၤန့ၣ် တဘျီဘျီန့ၣ် မၤသးဒ်သိး တၢ်လၢ ယာယီသ့ၣ်တဖၣ် တၢ်လၢအဟးဂီၤသ့ တၢ်လၢတဂၢၢ်တကျၢၤသ့ၣ်တဖၣ်အံၤ မၤသးဒ်သိး ပဘၣ်လဲၤခီဖျိကွၢ်ဆၢၣ်မဲာ် လၢပတၢ်အိၣ်မူ အဒိန့ၣ် ပမၤလိမၤဒိးတၢ် ဒီး ဒ်ပဆၢမုၢ်လၢ်ပတိာ်ပာ်အသိး ပတမၤလိမၤဒိးဘၣ်တၢ်ဘၣ်. ပအဲၣ်ဒိးဖံးမၤတၢ် ဘၣ်ဆၣ်သနာ်က့ဒီး ဒ်ပဆၢမုၢ်လၢ်အသိးန့ၣ် ပတၢ်ဖံးတၢ်မၤသ့ၣ်တဖၣ်တကဲထီၣ်လိၣ်ထီၣ်ဘၣ်. ပအဲၣ်ဒိးအိၣ်ဆူၣ်အိၣ်ချ့ ဘၣ်ဆၣ်သနာ်က့ဒီး ဒ်ပဆၢအိၣ်ဆူၣ်အိၣ်ချ့အသိး ပဘၣ်ကွၢ်ဆၢၣ်မဲာ် ပဘၣ်လဲၤခီဖျိ တၢ်ဆူးတၢ်ဆါသ့ၣ်တဖၣ်. ပအဲၣ်ဒိးအိၣ်မုာ်မုာ်ခုၣ်ခုၣ် ဘၣ်ဆၣ်ဒ်ပဆၢအသိး ပတအိၣ်ဘၣ်ဘၣ်. ပအိၣ်ဘၣ်လၢတၢ်ကီတၢ်ခဲတၢ်နးတၢ်ဖှီၣ်အပူၤန့ၣ် ဘၣ်သ့ၣ်သ့ၣ်တဘျီဘျီ ပကဆိကမိၣ်လီၤပသးလၢ သွားပြီ, သွားပြီ, သွားပြီ အလီၢ်ခံန့ၣ် ကဟဲပိာ်ထွဲထီၣ်အခံလၢတၢ်သမၢကစၢ်ယွၤ, ကစၢ်ဧၢ, ယကတီဒီးနၤလီၤ. ယမ့ၢ်အိၣ်ဘၣ်လၢတၢ်ကီတၢ်ခဲမး ယကတီဒီးနၤလီၤန့ၣ် ဘၣ်သ့ၣ်သ့ၣ်တၢ်တခါအံၤဟါမၢ်ဝဲဒၣ်သ့န့ၣ်လီၤ. ပကဃ့ၢ်ဆူပှၤကညီအိၣ်ဧါ, ပကဃ့ၢ်ဆူမတၤအိၣ်လဲၣ်, ပကလဲၤဆူမတၤအိၣ်လဲၣ်, ပကသန့ၤပသးလၢဆူလဲၣ်, တၢ်တခါအံၤန့ၣ် ကဟဲပိာ်ထွဲထီၣ်အသး. အဃိသတးန့ၣ်ဒီး တဘျီဘျီန့ၣ် မၤသးဒ်သိး တၢ်လၢတဂၢၢ်တကျၢၤသ့ၣ်တဖၣ် ပဘၣ် စူးကွံာ်ညိကွံာ် အဆၢကတီၢ်ခါန့ၣ် လီၤဂာ်ဒ်သိးပတၢ်အိၣ်မူဒီတခါညါန့ၣ် ဟးဂီၤကွံာ်လီၤ. ဘၣ်ဆၣ်တမ့ၢ်ဘၣ်, ဘၣ်ဆၣ်တမ့ၢ်ဘၣ်. တၢ်သ့ၣ်တဖၣ်အံၤန့ၣ်အိၣ်ဒၣ် တၢ်မၤကွၢ်လၢပဂီၢ်တဆံးတက့ၢ်ဖိန့ၣ်လီၤ. ပမ့ၢ်က့ၤကွၢ်က့ၤလၢ လံာ်မၤတၢ်အဆၢဒိၣ် 2 အဆၢဖိ 36 ဒီး 38, လံာ်မၤတၢ်အဆၢဒိၣ် 2 အဆၢဖိ 36 ဒီး 38 ဖဲန့ၣ်န့ၣ် ပကထံၣ်ဘၣ် တၢ်ဂ့ၢ်တၢ်ကျိၤတခါလၢအတဲဝဲဒၣ်ဒ်အံၤန့ၣ်လီၤ. 36 တုၤလၢ 38 န့ၣ် တဲဝဲဒၣ် မၤသးဒ်န့ၣ်ဒီး ယ့ၣ်ၡူးလၢသုပျၢ်ထီအီၤလၢထူၣ်စုညါအလိၤန့ၣ် လၢယွၤပာ်အီၤလၢကစၢ်ဒီးခရံာ်န့ၣ် မ်အံၣ်စရ့လးအပှၤဟံၣ်ဖိခဲလၢာ်သ့ၣ်ညါနီၢ်နီၢ်တက့ၢ်. ဒီးအဝဲသ့ၣ်တဖၣ်န့ၣ် နၢ်ဟူတၢ်ဒီးအသးဘၣ်ဆဲး, ဒီးစံးဘၣ်စီၤပ့းတရူး, ဒီးပှၤတၢ်မၢဖိအဂၤတဖၣ်န့ၣ်, ပှၤဒီပုၢ်ဝဲၢ်သ့ၣ်ဧၢ, ပကမၤဒ်လဲၣ်. ဒီးစီၤပ့းတရူးစံးဘၣ်အီၤ, သ့ၣ်နီၣ်ပီၢ်ယၢ်လီၤက့ၤသုသး, ဒီးဒိးဘျၢသုသး တဂၤဒီးတဂၤ လၢယ့ၣ်ၡူးအမံၤ လၢတၢ်ပျၢ်တၢ်ဒဲးဘးအဂ့ၢ်တက့ၢ်. ဒီးသုကဒိးန့ၢ်တၢ်ဟ့ၣ်သးစီဆှံလီၤ. ဒီးအဲၣ်ဒိးတဲဝဲဒၣ်လၢ တဘျီအခါန့ၣ် စီၤပ့းတရူး မ့မ့ၢ်ဒၣ်ဝဲပှၤတဂၤလၢအသမၢဝဲဒၣ်ကစၢ်ခရံာ် လၢအမ့ၢ်ကစၢ်လၢအပိာ်ဝဲဒၣ်အခံထီဘိတဘိအဂီၢ်, ဘၣ်ဆၣ်သနာ်က့ တနံၤအံၤပမ့ၢ်က့ၤကွၢ်က့ၤလၢတၢ်မၢဖိသ့ၣ်တဖၣ်မၤတၢ်အဆၢကတီၢ်န့ၣ် စီၤပ့းတရူး အဝဲဒၣ်မ့ၢ်ပှၤတဂၤလၢ အိၣ်ဒီးသးလၢ အဟ့ၣ်ခီဟ့ၣ်နီၤကစၢ်ခရံာ်အဂ့ၢ်အကျိၤ, အိၣ်ဒီးသးတဖျၢၣ်လၢ အတသမၢလၢကစၢ်ယွၤနီတဘျီလၢၤဘၣ်. မ့မ့ၢ်တခီန့ၣ် အဝဲအိၣ်ဒီးတၢ်ပီၢ်ယၢ်လီၤက့ၤသးနီၢ်နီၢ်, အဝဲဒၣ်ဟ့ၣ်ခီဟ့ၣ်နီၤကစၢ်ခရံာ်အဂ့ၢ်ဆူၣ်ဆူၣ်ကလဲာ်, မ့ၢ်လၢအဝဲသ့ၣ်ညါဝဲဒၣ်ကစၢ်ယွၤအတၢ်အဲၣ်လၢအတၢ်အိၣ်မူပူၤအဃိန့ၣ်လီၤ. စီၤယအဲၣ်ဒိးတဲလၢ တၢ်ပီၢ်ယၢ်လီၤက့ၤသး ဒီးကစၢ်ခရံာ်အတၢ်ပျၢ်အတၢ်ပီၢ်ယၢ်လီၤက့ၤသးအစိကမီၤအသဟီၣ်တခါအံၤန့ၣ် စီၤပ့းတရူး မၤန့ၢ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. အဃိဒီးတနံၤညါအံၤ ပဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ် တနံၤညါအံၤ ပလူၤဖဲပသး ပမၤဖဲပတၢ်န့ၣ် မုာ်ဒုမုာ်ကဆှီဒီးလီၤ. ဘၣ်ဆၣ်သနာ်က့ဒီး တၢ်အရ့ဒိၣ် တနံၤညါအံၤ ပကဟဲက့ၤဆူကစၢ်ယွၤအအိၣ် လၢတၢ်ပီၢ်ယၢ်လီၤက့ၤပသးနီၢ်နီၢ် မ့ၢ်ဂ့ၢ်ဒ်လဲၣ် ကစၢ်ယွၤလိၣ်ဘၣ်တၢ်ပီၢ်ယၢ်လီၤက့ၤပသးန့ၣ်လီၤ. အဃိဒီး တၢ်ဂ့ၢ်တၢတဘီလၢအစံးဘၣ်ပှၤ ဟဲက့ၤကဒါက့ၤလၢတၢ်ပီၢ်ယၢ်လီၤက့ၤသး, တနံၤညါအံၤထဲဒၣ်တၢ်ပီၢ်ယၢ်လီၤက့ၤသး, စီၤပ့းတရူး ဟဲက့ၤလၢတၢ်ပီၢ်ယၢ်လီၤက့ၤသးလီၤ. ဖိသဒါ ဟဲက့ၤလၢတၢ်ပီၢ်ယၢ်လီၤက့ၤသးလီၤ. ဒ်န့ၣ်အသိးပထံၣ်ဘၣ်လၢ the great comeback လၢလံာ်စီဆှံအပူၤအိၣ်ဝဲအါမးလီၤ. ပှၤဟဲက့ၤကဒါက့ၤဆူကစၢ်ယွၤအအိၣ်လၢတၢ်ပီၢ်ယၢ်လီၤအသး အဒိန့ၣ် ဒ်သိးဒီးစီၤယိၤနါ, စီၤယိၤနါ အဝဲဒၣ် ကစၢ်ယွၤအကလုၢ်လီၤဘၣ်အီၤလၢကဘၣ်လဲၤတဲဝဲဒၣ်ပှၤနံၤနဝ့ၤဖိသ့ၣ်တဖၣ်လၢ တၢ်သးခုအကစီၣ်, တၢ်သးခုအကစီၣ်လၢကစၢ်ယွၤကစံၣ်ညီၣ်အဝဲသ့ၣ်, ဘၣ်ဆၣ်သုမ့ၢ်ပီၢ်ယၢ်လီၤက့ၤသုသးအဃိန့ၣ် သုတဘၣ်တၢ်စံၣ်ညီၣ်, အဝဲတအဲၣ်ဒိးလဲၤဝဲဘၣ်, အဝဲလဲၤဒၣ်အကျဲဒၣ်ဝဲလီၤ. ဘၣ်ဆၣ်သနာ်က့ဒီးပထံၣ်ဘၣ် ခီဖျိလၢအဝဲဒၣ် come back ဟဲက့ၤကဒါက့ၤဆူကစၢ်ယွၤအအိၣ်လၢတၢ်ပီၢ်ယၢ်လီၤက့ၤသး ဟ့ၣ်ခီဟ့ၣ်နီၤ ဟ့ၣ်ခီဟ့ၣ်နီၤဘၣ်ဝဲဒၣ်တၢ်ကစီၣ်သ့ၣ်တဖၣ်အဃိဒီးပထံၣ်ဘၣ်လၢ ပှၤနံၤနဝ့ၤဖိသ့ၣ်တဖၣ် ပျဲဒီးတၢ်စံၣ်ညီၣ် ပဝဲသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးတနံၤညါအံၤ ပအိၣ်လၢပကျဲဒၣ်ဝဲ, ပအိၣ်လၢပတၢ်ဆိကမိၣ်ဒၣ်ဝဲ, ပအိၣ်ယံၤဒီးကစၢ်လၢအမ့ၢ်သူၣ်ဘီၣ်သးစၢ်သ့ၣ်ဧၢ, မ်ပကဟဲက့ၤကဒါက့ၤဆူပကစၢ်အအိၣ် လၢတၢ်ပီၢ်ယၢ်လီၤက့ၤသးနီၢ်နီၢ်အပူၤန့ၣ်တက့ၢ်. ခံခါတခါ ဒီးကတၢၢ်တခါလီၤ. ဟဲက့ၤကဒါက့ၤလၢတၢ်အဲၣ်ယွၤ, ဟဲက့ၤကဒါက့ၤလၢတၢ်အဲၣ်ကစၢ်ယွၤ. ကိးနံၤဒဲး 24 နၣ်ရံၣ်န့ၣ် ပအိၣ်ဒီး chance ဒီးပအိၣ်ဒီး choice သ့ၣ်တဖၣ်, တၢ်လၢပအဲၣ်ဒိးမၤပမၤန့ၢ်, တၢ်လၢပအဲၣ်ဒိးဃုထၢပဃုထၢသ့, ဘၣ်ဆၣ်သနာ်က့ဒီးတနံၤညါအံၤလၢပတၢ်ဃုထၢအဖီခိၣ်န့ၣ် ပှၤကူၣ်ဘၣ်ကူၣ်သ့တဂၤ ကွဲးဝဲဒၣ် တဲဝဲဒၣ် ပၢၤဃာ်နသး, ပၢၤဃာ်နမဲာ်ချံ, ဒီးပၢၤဃာ်နတၢ်ဆိကမိၣ်သ့ၣ်တဖၣ်န့ၣ်တက့ၢ်. နဃုထၢဒု နဃုထၢန့ၢ်ခဲလၢာ်လီၤ. ကစၢ်ယွၤဟ့ၣ်ယၤနၤတၢ်ခွဲးတၢ်ယာ်လၢလၢပှဲၤပှဲၤ, နကဃုထၢတၢ်မနုၤ နဃုထၢသ့, နကမၤ တနံၤညါအံၤ နကအိၣ်မူအဂ့ၤကတၢၢ်, မ့တမ့ၢ်နကမူဒၣ်နသး, နကမၤတၢ်အၢဧါ, န့ၢ်ခဲလၢာ်လီၤ. ဘၣ်ဆၣ်သနာ်က့ဒီးလၢနတၢ်ဃုထၢအဖီခိၣ်န့ၣ် တဲဝဲဒၣ် ဘၢဃာ်နသး, ဒီးဘၢဃာ်နမဲာ်ချံ, ဘၢဃာ်နတၢ်ဆိကမိၣ်သ့ၣ်တဖၣ်န့ၣ်တက့ၢ်. အဃိဒီး ပကထံၣ်ဘၣ်လၢ စီၤဒၤဝံး အဝဲဒၣ်တၢ်အိၣ်မူစ့ၢ်ကီးန့ၣ် အဝဲမ့ၢ်စီၤပၤတဂၤလီၤ. မ့ၢ်ပှၤဖးဒိၣ်တဂၤ, ပှၤအါဂၤ ပာ်ကဲအီၤ, ပှၤအါဂၤအဲၣ်အီၤ, ပှၤအါဂၤပျံၤအီၤယူးယီၣ်အီၤလီၤ. ဘၣ်ဆၣ်သနာ်က့ဒီးပထံၣ်ဘၣ် လၢအဝဲဒၣ်စ့ၢ်ကီးအိၣ်ဒီးတၢ်ဂံၢ်စၢ်ဘါစၢ် လၢအလဲၤမၤကမၣ်ဝဲဒၣ် ပှၤအမါ, ဒီးပထံၣ်ဘၣ်လၢ ကဘၣ်တူၢ်ဘၣ်ဝဲဒၣ် တၢ်ဟ့ၣ်ကၢ် လဲၤခီဖျိသးလၢကစၢ်ယွၤ, ဘၣ်ဆၣ်သနာ်က့ဒီးအဝဲဒၣ် ခီဖျိလၢအတၢ်အဲၣ်လိာ်အသးအဃိန့ၣ် သ့ၣ်ညါဝဲဒၣ်လၢသးကမၣ်လံ, ကမၣ်လံ. စီၤအဝဲဒၣ်အိၣ်ဒီးတၢ်ပီၢ်ယၢ်လီၤက့ၤသး, ဒီးအဝဲဒၣ် ရင်ဆိုင် ဝဲဒီးကစၢ်ယွၤ, အဝဲဒၣ်ဃ့ပျၢ်လီၤအတၢ်ကမၣ် လၢတၢ်အဲၣ်ကစၢ်ယွၤနီၢ်နီၢ်န့ၣ် အဝဲဒၣ် တဲလီၤကျဲၤလီၤအတၢ်သရူးတၢ်ကမၣ်သ့ၣ်တဖၣ်အဃိန့ၣ် ပထံၣ်ဘၣ်လၢကစၢ်ယွၤပျၢ်အတၢ်ကမၣ်န့ၣ်လီၤ. အဝဲသ့ၣ်ညါလီၤအသး, အဝဲသ့ၣ်ညါလီၤအသး. တနံၤညါအံၤ ပဝဲဒၣ် ခ့ခါသူၣ်ဘီၣ်သးစၢ်လၢမ့ၢ်ခိၣ်နၢ် လၢပကဟံးထီၣ်တၢ်ဖံးတၢ်မၤ လၢမုၢ်နံၤလၢကဟဲဆူညါသ့ၣ်တဖၣ် မ့ၢ်ပအိၣ်လၢပတၢ်သးကွံဒၣ်ဝဲ လၢတနံၤဘၣ်တနံၤလၢပတၢ်ဃုထၢအပူၤဧါ. မ့တမ့ၢ်ဒီးတနံၤညါအံၤ ပသ့ၣ်ညါလီၤပသးကစီဒီဧါန့ၣ် ပကဘၣ်ဆိကမိၣ်လီၤတံၢ်က့ၤစ့ၢ်ကီးန့ၣ်လီၤ. ပှၤလၢ မူလၢတၢ်အၢတၢ်သီသ့ၣ်တဖၣ်ဒုန့ၣ် ယဲယၤဒုန့ၣ် ယထံၣ်ဒၣ်ဒ်အံၤလီၤ. တၢ်လၢမုၣ်ကီၤလံၢ်န့ၣ် အဝဲဒၣ်မၤအသးဒ်သိး အဲၣ်နၤလီၤ. ဘၣ်ဆၣ်သနာ်က့ဒီး လၢအတၢ်အဲၣ်သ့ၣ်တဖၣ် အလီၢ်ခံန့ၣ်အိၣ်ဒီး တၢ်ကီတၢ်ခဲ အိၣ်ဒီးတၢ်အိၣ်မူလၢအဆူၣ်မဲာ်ကဲၤမဲာ်လီၤ. မ့မ့ၢ်ကစၢ်ယွၤအတၢ်အဲၣ်အီၤဒုန့ၣ် မ့ၢ်တၢ်လၢအလီၤဆီလီၤ. ကစၢ်ယွၤန့ၣ် မ့ၢ်ကစၢ်လၢအဲၣ်ထဲဒၣ် အဲၣ်ဆိပှဲၤသ့ၣ်တဖၣ်န့ၣ် အတၢ်အဲၣ်န့ၣ်လၢပှဲၤအံၤ, ဒီးအဝဲဒၣ်မိၢ်ပှၢ်လၢတၢ်ဘျုးတၢ်ဖှိၣ်လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. အဃိဒီးတနံၤညါအံၤ ပထံၣ်ဘၣ် စီၤဒၤဝံး အဝဲဒၣ် ခီဖျိလၢ မၤဘၣ်တၢ်ဒဲးဘးအဃိဒီး ဘၣ်အိၣ်ယံၤဒီးကစၢ်ယွၤ far away. ဘၣ်ဆၣ်သနာ်က့ ခီဖျိလၢတနံၤညါ ခီဖျိလၢအဝဲဒၣ်နီၢ်ကစၢ်သ့ၣ်ညါလီၤအတၢ်ဂံၢ်စၢ်ဘါစၢ်အဃိဒီး အဝဲဒၣ်တဲလီၤကျဲၤလီၤအတၢ်ကမၣ်သ့ၣ်တဖၣ် ဒီးက့ၤမၤဘူၣ်အသးဒီးကစၢ်ယွၤ. အဃိသတးဒီးပထံၣ်ဘၣ် လၢမ့ၢ်စီၤပၤတဂၤ လၢဘၣ်ဆိၣ်ဂ့ၤဆိၣ်ဝါ လၢအစိၤဆၢကတီၢ်, ဒီးမ့ၢ်စီၤပၤတဂၤလၢကစၢ်ယွၤအဲၣ်အီၤ လီၤလီၤဆီဆီန့ၣ်လီၤ. အဃိဒီးတနံၤညါအံၤန့ၣ် ပမ့ၢ်ကွၢ်က့ၤန့ၣ် တၢ်လၢတၢ်အဲၣ်န့ၣ် မ့ၢ်ဒၣ်တၢ်စးထီၣ်အသးလၢကစၢ်ယွၤလီၤ. ဒ်န့ၣ်အသိး ပတၢ်အိၣ်မူအကတၢၢ်စ့ၢ်ကီးန့ၣ် မ့ၢ်ဒၣ်တၢ်ကတၢၢ်ဒီးကစၢ်ယွၤလီၤ. ဒီးယအဲၣ်ဒိးတဲလၢ တၢ်အိၣ်ဖျဲၣ် မ့တမ့ၢ်လၢကစၢ်ယွၤဒုးအိၣ်ဖျဲၣ်ပှၤန့ၣ် ပအိၣ်ဖျဲၣ်တသ့တန့ၢ်ဘၣ်. တၢ်သံစ့ၢ်ကီး မ့တမ့ၢ်လၢကစၢ်ယွၤကိးက့ၤပှၤအဃိန့ၣ် တနံၤညါအံၤ တန့ၢ်ဘၣ်. ဒီးပမုၢ်နံၤမုၢ်သီခဲလၢာ်န့ၣ် အိၣ်ဒၣ်လၢကစၢ်ယွၤအစုပူၤအဃိလီၤ. အဃိဒီး လံာ်စီဆှံတဆၢ လၢအတဲပှၤလီၤတံၢ်လီၤဆဲး, လံာ်တံတူးအဆၢဒိၣ် 3 မ့ၢ်ကွၢ်လၢအဆၢဖိ 4 ဒီး 5 ဖဲန့ၣ်န့ၣ်တဲဝဲဒၣ် ဘၣ်ဆၣ်ဒီးတုၤတၢ်အုၣ်က့ၤခီၣ်က့ၤပှၤ ယွၤအတၢ်သးကညီၤ ဒီးအတၢ်အဲၣ်ပှၤကညီအိၣ်ဖျါထီၣ်ဒီး လၢပတၢ်မၤလၢတၢ်တီတၢ်လိၤလၢပမၤပဝဲအဃိတမ့ၢ်ဘၣ်. တနံၤညါအံၤ ပတမ့ၢ်ပှၤအတီအလိၤနီတဂၤဘၣ်. အဃိသတးန့ၣ်ဒီး တမ့ၢ်လၢပတၢ်မ့ၢ်တၢ်အဃိဘၣ် သ့ၣ်ညါလံ. မ့ၢ်ဒ်အတၢ်သးကညီၤဒၣ်ဝဲအသိးန့ၣ် အဝဲဒၣ်အုၣ်က့ၤခီၣ်က့ၤပှၤ လၢတၢ်သ့စီဘၣ်ဃးဒီး ပအိၣ်ဖျဲၣ်ကဒီးတစု ဒီးတၢ်မၤက့ၤပနီၢ်သီလၢသးစီဆှံ, ဒီးပမ့ၢ်ဆဲးဖးဆူညါန့ၣ် အိၣ်ထဲကစၢ်ယွၤအတၢ်မၤဂ့ၤလၢပဂီၢ်န့ၣ်လီၤ. သ့ၣ်ညါတခါ တနံၤညါအံၤ ပမူဘၣ်ဆၣ်သနာ်က့ဒီး တမ့ၢ်လၢပတၢ်ဂ့ၤတၢ်ဝါအဃိပမူဘၣ်ဘၣ်. မ့ၢ်ဒၣ်လၢကစၢ်ယွၤအတၢ်အဲၣ် ဒီးကစၢ်ယွၤအတၢ်သးကညီၤအဃိန့ၣ်လီၤ. အဃိဒီး ပှၤကူၣ်ဘၣ်ကူၣ်သ့ သရၣ်ဖးဒိၣ်တဂၤတဲဝဲဒၣ် Only God can cleanse and restore us. ထဲကစၢ်ယွၤတဂၤလီၤ အဝဲဒၣ်မၤကဆှီပှၤန့ၣ် ဒီးက့ၤဘှီလိာ်ဃာ်လိာ်က့ၤ ပတၢ်အိၣ်မူအံၤန့ၣ် သ့ဝဲဒၣ်န့ၣ်လီၤ. အဃိသတးန့ၣ် တနံၤညါအံၤ သူၣ်ဘီၣ်သးစၢ် လၢမ့ၢ်ဝဲဒၣ်ခါဆူညါခိၣ်နၢ်ကိးဂၤဒဲးသ့ၣ်ဧၢ, ပအိၣ်လၢပလီၢ်န့ၣ်အဆင်တပြေဘၣ်. ပ ကဘၣ်အိၣ်ဘူးဘူးတံၢ်တံၢ်ဒီးကစၢ်ယွၤ, ပှဲၤလၢပအိၣ်ယံၤဒီးကစၢ်ယွၤသ့ၣ်တဖၣ် come back ပကဟဲက့ၤဆူပကစၢ်အအိၣ်, ပှဲၤလၢမူဖဲပသးမၤဖဲပသးသ့ၣ်တဖၣ် တနံၤအံၤ ပက come back ပကဟဲက့ၤကဒါက့ၤဆူကစၢ်ယွၤလၢတၢ်ပီၢ်ယၢ်လီၤက့ၤသး, ပဝဲလၢပအဲၣ်လီၤပသး အါန့ၢ်ပအဲၣ်ကစၢ်ယွၤသ့ၣ်တဖၣ်စ့ၢ်ကီးန့ၣ် တနံၤအံၤ ပက come back ပကဟဲက့ၤကဒါက့ၤဆူကစၢ်ယွၤအအိၣ် လၢတၢ်အဲၣ်ကစၢ်ယွၤအါထီၣ်အါထီၣ်လၢတနံၤဘၣ်တနံၤ ပတၢ်အိၣ်မူပူၤန့ၣ်တက့ၢ်. ဒ်ကစၢ်အကလုၢ်ကထါတဲပှၤအသိးလီၤ. ပမ့ၢ်လီၤဃံၤ ဘၣ်ဆၣ်သနာ်က့ဒီး ပတရှုံးဘၣ်, ပတတုၤဆူတၢ်ဟးဂီၤဘၣ်, ပအိၣ်ဒီးတၢ်ဆၢကတီၢ်တၢ်ခွဲးတၢ်ယာ် လၢပက come back ဟဲက့ၤဆူကစၢ်ယွၤအအိၣ် မ့ၢ်ဂ့ၢ်ဒ်လဲၣ်, ကစၢ်ယွၤန့ၣ် ဆှၢပှၤလၢအစုစီဆှံအဃိန့ၣ်လီၤ. ကစၢ်ကဆိၣ်ဂ့ၤက့ၤ သူၣ်ဘီၣ်သးစၢ်လၢအမ့ၢ်ခါဆူညါခိၣ်နၢ်ကိးဒံနီၢ်ဂၤဒဲး, ဃုာ်ဒီးယွၤအပှၤဂီၢ်မုၢ်လၢ ဘူၣ်ထီၣ်ဘါထီၣ်ကစၢ်ယွၤလၢသူၣ်လၢသးတၢ်မ့ၢ်တၢ်တီနီၢ်ကိးဂၤဒဲး ဆူၣ်တီတက့ၢ်. တၢ်ဘျုးဒိၣ်မးန့ၣ်လီၤ.